စံးဘျုးကစၢ်ယွၤလီၤ. တနံၤအံၤ ပတုၤဃီၤဆူ 2025 နံၣ် 25 သီ တသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီ လါအသီ ကဟဲစိာ်န့ၢ်ပှၤလၢ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးကိးဂၤဒဲးန့ၣ်တက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တနံၤအံၤတၢ်ဂ့ၢ်လၢ သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်မ့ၢ်ဝဲဒၣ် ယွၤအတၢ်ဆိၣ်ဂ့ၤလၢတလၢကွံာ်ပတၢ်လိၣ်ဘၣ်. လံာ်အ့းဖ့းစူး အဆၢဒိၣ် 3 အဆၢဖိ 20, 21, ဒီးပှၤလၢအမၤအါန့ၢ်ဒိၣ်န့ၢ် ကယဲၢ်ပဃ့တၢ်ဒီး ဆိကမိၣ်တၢ်သ့တဂၤ, ဒ်အစိအကမီၤလၢအမၤဝဲလၢပပူၤအသိး, မ်အဘၣ်တၢ်လၤကပီၤလၢတၢ်အိၣ်ဖှိၣ်အပူၤဒီး လၢယ့ၣ်ၡူးခရံာ်အပူၤ, လၢတၢ်အစိၤတဖၣ်ခဲလၢာ် လီၤထူလီၤယိာ်တက့ၢ်. လၢလံာ်မၤတၢ်အဆၢဒိၣ် 3 အပူၤန့ၣ် ပှၤလၢအခီၣ်ဟးဂီၤတ့ၢ်လၢအမိၢ်အဟၢဖၢပူၤအိၣ်ဝဲတဂၤလီၤ. အဝဲဒၣ်အဒူၣ်ဖိထၢဖိတဖၣ် ကိးမုၢ်နံၤဒဲးန့ၣ် လဲၤစိာ်ပာ်လီၤအီၤလၢတၢ်လုၢ်ဟံၣ်ပဲတြီဃံလၤအခီၣ်ထံး ဒ်သိးကဃ့အီၣ်တၢ်အဂီၢ်လီၤ. တုၤလၢအသးအိၣ် 40 ဒၣ်လဲာ်န့ၣ် မ့ၢ်ဝဲဒၣ်ပှၤဃ့အီၣ်တၢ်ဖိတဂၤလီၤ. ကိးမုၢ်နံၤဒဲးန့ၣ် ဃ့တၢ်သးကညီၤလၢပှၤအါဂၤအအိၣ်န့ၣ်လီၤ. ပှၤလၢအသးအိၣ်အီၤတဖၣ် ဟ့ၣ်အီၤလၢကျိၣ်ဖိစ့ဖိတဆံးတက့ၢ်န့ၣ်လီၤ. ဘၣ်တနံၤပှၤဃ့အီၣ်တၢ်ဖိတဂၤအံၤ ဒ်ညီနုၢ်အသိး အဝဲဃ့တၢ်သးကညီၤလၢစီၤပ့းတရူး ဒီးစီၤယိၤဟၣ်အအိၣ် ဖဲအကလဲၤနုာ်ဆူတၢ်လုၢ်ဟံၣ်အခါန့ၣ်လီၤ. စီၤပ့းတရူးစံးဘၣ်အီၤကွၢ်ထီၣ်ပှၤတက့ၢ်. အဝဲဒၣ်ဆိကမိၣ်ဝဲလၢကဒိးန့ၢ်ဘၣ်ကျိၣ်ဖိစ့ဖိတဆံးတက့ၢ်န့ၣ်လီၤ. လၢတၢ်န့ၣ်အဃိကွၢ်ထီၣ်ဝဲန့ၣ်လီၤ. စီၤပ့းတရူးစံးဝဲ, ကျိၣ်ဧိၤစ့ဧိၤ ထူဧိၤလွဲဧိၤ တအိၣ်ဒီးယၤဘၣ်. ဘၣ်ဆၣ် တၢ်လၢအဂ့ၤန့ၢ်ကျိၣ်ဧိၤစ့ဧိၤ ထူဧိၤလွဲဧိၤန့ၣ် အိၣ်ဒီးယၤလီၤ. လၢတၢ်န့ၣ်အဃိယကဟ့ၣ်နၤလီၤ. လၢပှၤနၤစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. ဒီးဟံးဃာ်အစုထွဲ, ဒီးဝံၢ်ဆၢထၢၣ်အီၤလီၤ. တဘျီဃီပှၤဃ့အီၣ်တၢ်ဖိတဂၤ အခီၣ်လၢ် ဒီးအခီၣ်ဒ့အဂံၢ်ဆူၣ်ထီၣ်က့ၤဝဲတကီၢ်ခါလီၤ. အဝဲဒၣ်လၢတၢ်သးခုဖးဒိၣ်အပူၤန့ၣ် စံၣ်ထီၣ်ဝဲဒီးလဲၤတၢ်, ဒီးလဲၤနုာ်ဆူတၢ်လုၢ်ဟံၣ်အပူၤ ဒီးသးဝံၣ်စံးထီၣ်ပတြၢၤယွၤန့ၣ်လီၤ. ပမ့ၢ်ကွၢ်ထံဒီးပာ်သူၣ်ပာ်သးန့ၣ် ပှၤဃ့အီၣ်တၢ်ဖိတဂၤအံၤ အဝဲဒၣ်ဃ့ဝဲကျိၣ်ဖိစ့ဖိတဆံးတက့ၢ်လီၤ. တၢ်လၢမၤညီနုၢ်ဝဲ ဒီးဃ့ညီနုၢ်ဝဲ လၢအနံၣ် 40 အတီၢ်ပူၤန့ၣ် မ့ၢ်ဒၣ်ကျိၣ်ဖိစ့ဖိလီၤ. ဘၣ်ဆၣ်တဘျီညါအံၤန့ၣ် အဝဲဒၣ်ဒိးန့ၢ်ဘၣ်ဝဲကစၢ်ယွၤအတၢ်ဆိၣ်ဂ့ၤ လၢအတလၢကွံာ်အတၢ်မုၢ်လၢ် အတၢ်လိၣ်ဘၣ်န့ၣ်လီၤ. ကဒိးန့ၢ်ဘၣ်တၢ်ဆိၣ်ဂ့ၤဒ်အံၤန့ၣ် တမ့ၢ်ကမုၢ်လၢ်ဝဲနီတစဲးဘၣ်. လၢအတၢ်သ့ၣ်ညါအပူၤစ့ၢ်ကီးန့ၣ် မ့ၢ်ဒၣ်ကဘၣ်မ့ၢ်ပှၤဃ့အီၣ်တၢ်ဖိတစိၤသးန့ၣ်လီၤ. ယွၤလၢအိၣ်ဒီးတၢ်ဆိၣ်ဂ့ၤ လၢဒိၣ်ဝဲအါဝဲ လၢပှၤဟီၣ်ခိၣ်ဖိခဲလၢာ်အဖီခိၣ်တဂၤအံၤ ဆှၢဝဲဒၣ်ပှၤအခီၣ်ဟးဂီၤတဂၤအံၤဆူ အတၢ်အိၣ်မူဆူညါတတီၤန့ၣ်လီၤ. အတၢ်အိၣ်မူလဲလိာ်အသးလၢာ်လၢာ်ဆ့ဆ့လီၤ. ပမ့ၢ်တဆိကမိၣ်ဒီးပာ်သူၣ်ပာ်သးအီၤဘၣ်ဆၣ် လၢပဂီၢ်တၢ်ဆိၣ်ဂ့ၤလၢအဒိၣ်ဝဲတဖၣ် အိၣ်ဝဲဒၣ်လၢကစၢ်ယွၤအအိၣ်န့ၣ်လီၤ. ပှၤဟီၣ်ခိၣ်ဖိကိးဂၤဒဲးန့ၣ် အိၣ်ဒီးအတၢ်လိၣ်ဘၣ်န့ၣ်လီၤ. ပလိၣ်ဘၣ်လၢပထံပကီၢ်ကမုာ်ထီၣ်က့ၤန့ၣ်လီၤ. ဒီးဒ်ပဆိကမိၣ်အသိး မ့ၢ်လၢပှဲၤန့ၣ် ပကအိၣ်ဒီးတၢ်သးခုန့ၣ်လီၤ. တဘျီဘျီ ဒ်ပဆိကမိၣ်ဒီးပမုၢ်လၢ်အသိး တၢ်အဂ့ၤကတၢၢ်လၢကစၢ်ယွၤဟ့ၣ်ပှၤန့ၣ် တဒ်သိးလိာ်အသးဒီးပတၢ်မုၢ်လၢ်တဖၣ်န့ၣ်ဘၣ်. ပမ့ၢ်ဆိကမိၣ်တၢ်ယိယိဖိဘၣ်ဆၣ် ကစၢ်ယွၤအတၢ်ဆိကမိၣ်န့ၣ် ဒိၣ်န့ၢ်ယိာ်န့ၢ်ပှၤလီၤ. ပဆိကမိၣ်လၢပဖံးတၢ်မၤတၢ်န့ၣ် ပမ့ၢ်အီၣ်ဘၣ်လၢတနံၤအဂီၢ် တနံၤအဂီၢ်န့ၣ် မ့ၢ်လၢဝဲအဃိဘၣ်လီၤ. ဘၣ်ဆၣ် ကစၢ်ယွၤအတၢ်ဆိကမိၣ် ဒီးအတၢ်မၤန့ၢ်တၢ်လၢပဂီၢ်န့ၣ် မ့ၢ်ဝဲယလီခီတဖျၢၣ်ပှဲၤလုာ်ကွံာ်န့ၣ်လီၤ. ပပာ်လီၤပသးလၢပကဘၣ်မၤနၢၤတၢ်အၢတၢ်သီလီၤ. ဘၣ်ဆၣ် ကစၢ်ယွၤမၤတၢ်လၢပဂီၢ် ဒ်သိးပကထူၣ်ဖျဲးထီၣ်လၢတၢ်အၢတၢ်သီအပူၤလီၤ. တၢ်လၢအဒိၣ်ဝဲထီဝဲတဖၣ်, တၢ်ကဲဘျုးလၢဂ့ၤန့ၢ်ဒိၣ်န့ၢ်အလီၢ်တဖၣ်, တၢ်သးမုာ်သးမံလၢဂ့ၤန့ၢ်ဒိၣ်န့ၢ်အလီၢ်တဖၣ် လၢကစၢ်ယွၤအအိၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. စီၤပီလူးစံးဝဲဒၣ်ဒ်အံၤ, ခီဖျိလၢအစိအကမီၤလၢအမၤတၢ်လၢပပူၤန့ၣ်, ယွၤမၤတၢ်သ့ဝဲ ဒိၣ်န့ၢ်အါန့ၢ်ဒၣ်လဲာ် တၢ်လၢပဃ့ ဒီးဆိကမိၣ်ဝဲသ့ၣ်တဖၣ်တက့ၢ်န့ၣ်လီၤ. တနံၤအံၤကစၢ်ယွၤကမၤတၢ်ဒိၣ်န့ၢ်ယိာ်န့ၢ် ပမုၢ်လၢ်တ့ၢ်အီၤတဖၣ်န့ၣ်လီၤ. ကစၢ်ယွၤကအိးထီၣ်န့ၢ်ပှၤတၢ်ဆိၣ်ဂ့ၤအပဲတြီ လၢပတဆိကမိၣ်ဘၣ်အပူၤန့ၣ်လီၤ. ပှၤဃ့အီၣ်တၢ်ဖိလၢအခီၣ်ဟးဂီၤတဂၤန့ၣ် မုၢ်လၢ်ဝဲဒၣ်လၢကမၤန့ၢ်ကျိၣ်ဖိစ့ဖိတဆံးတက့ၢ်လီၤ. ဘၣ်ဆၣ်ကစၢ်ယွၤအစိကမီၤန့ၣ် ဒိၣ်န့ၢ်အါန့ၢ်ဒံးအတၢ်မုၢ်လၢ်အတၢ်လိၣ်ဘၣ်န့ၣ်လီၤ. ကစၢ်ယွၤအစိအကမီၤဒီးအတၢ်ဆိၣ်ဂ့ၤန့ၣ် တလၢကွံာ်ပတၢ်လိၣ်ဘၣ်ထီဘိန့ၣ်လီၤ. လၢတၢ်န့ၣ်အဃိ မ်ပှၤလၢစူၢ်က့ၤနာ်က့ၤယွၤကိးဂၤဒဲး ကနာ်န့ၢ်ယွၤအစိအကမီၤလၢလၢပှဲၤပှဲၤအဂီၢ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးန့ၣ်တက့ၢ်.